နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ဖံးဘိညၣ်တံၤ သရၣ်သမါ ဖိဒိၣ်ကၢ်လံၤ ပှၤလၢကွၢ်စၢၤယတၢ်ကစီၣ်ထီဘိသ့ၣ်တဖၣ် ကိးဒံကိးဂၤ မ်သုဘၣ်မုာ် မ်သုဘၣ်ခုၣ် မ်သုဘၣ်ဆိၣ်ဂ့ၤ မ်သုဘၣ်ဆိၣ်ဝါ ကိးဒံကိးဂၤတက့ၢ်. ဒီပုၢ်ဒီဝဲၢ်န့ၣ် တနၤညါအံၤ ဟံးန့ၢ်ကဒီးတၢ်ကစီၣ်လၢ Thai TV2 အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် Thai TV2 ကွဲးလီၤဝဲဒၣ်အခိၣ်တီကကါအံၤ တဲဝဲဒၣ် รัสเซียอ่วม โดรนถล่มโรงกลั่นน้ำมัน ยอดส่งออกดิ่งรูดสุดรอบ 3 ปี အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ Russia ဘျးဖးန့ၢ် တဲဝဲဒၣ်, ဘျးလၢတၢ်ဂ့ၢ်မနုၤဒ်လဲၣ်န့ၣ် တဲဝဲဒၣ် အသိအလီၢ်န့ၣ် တၢ်ပှဲၢ်သိအလီၢ်န့ၣ် ပှၤလဲၤစူးထံၣ်လီၤအတၢ်ဒီးကျိချံ တဲဝဲဒၣ်, အတၢ်ကဲၤထီၣ်တပျုာ်တပျီၤထံၣ်န့ၣ်, အဃိသတးဒီးန့ၣ် တဲဝဲဒၣ် တၢ်ဆှၢဟးထီၣ်သိန့ၣ် တဲဝဲဒၣ် လၢ Russia မး တၢ်လၢ Russia ကီၢ်န့ၣ် သိအါဒံးဒီး တၢ်ဆှၢဟးထီၣ်သိန့ၣ် လီၤစှၤဝဲဒၣ်ကတၢၢ်အါကတၢၢ် လၢတၢ်ဆၢကတီၢ် 3 နံၣ်အတီၢ်ပူၤန့ၣ်လီၤ. တၢ်ကစီၣ်ဒ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 25 4 2026, ဖဲအပူၤကွံာ်အမံးနံး 36 37 ပနံးဒံးလီၤ. တၢ်ကစီၣ်န့ၣ် ကွဲးဒၣ်ဆူမဲာ်ညါ တဲဝဲဒၣ် อุตส่าห์ได้ตั๋วพิเศษ แง้มกำแพงคว่ำบาตรจากสหรัฐ แต่หมีขาวดันสูบน้ำมันขายไม่ได้ เพราะโดนเพื่อนบ้านส่งโดรนมาถล่มโรงกลั่นจนพังยับ တဲဝဲဒၣ်လၢပှၤနီၢ်ကီၢ်န့ၣ်ဒုး Russia န့ၣ် ဒိးန့ၢ်ဘၣ်ဝဲဒၣ် ticket special လီၤဆီလၢအမဲရကၤတဘ့ၣ် တဲဝဲဒၣ်, ဘၣ်မနုၤအဃိသတးလၢအမဲရကၤန့ၣ်ဒီးဟ့ၣ်ဝဲဒၣ် Russia တၢ်ခွဲးတၢ်ယာ်လၢဆါဟးထီၣ်သိသ့ လၢတၢ်ဆၢကတီၢ်ခါခါအံၤ, ဘၣ်ဆၣ်တဲဝဲဒၣ် လၢန့ၢ်ဘၣ်တၢ်ခွဲးတၢ်ယာ်န့ၣ်ဒီး လၢကန့ၢ်ဆါဘၣ်သိအဂီၢ်န့ၣ် မ့ၢ်တၢ်ဂ့ၤဝဲလဲၣ် တဲဝဲ ကီၢ်လၢအိၣ်ဘူးဒီးအီၤတဘ့ၣ် လဲၤစူးထံၣ်လီၤမ့ၢ်အတၢ်ဒီး drone န့ၣ်န့ၣ် အတၢ်ပကဲၤထီၣ်ဝဲဒၣ်ထံၣ် တဲဝဲဒၣ်တၢ်ပှဲၢ်သိလီၢ်ဟးဂီၤမး အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တိခိၣ်တကမဲာ်ကကန့ၣ် ဆူမဲာ်ညါတကမဲာ် တဲဝဲဒၣ်လၢ วอชิงตันแอบเปิดประตูหลังให้รัสเซียส่งออกน้ำมันเพื่อพยุงราคา แต่เคียฟกลับบินข้ามหัวไปชัตดาวน์แท่นผลิตถึงหน้าบ้าน แบบฉีกใบสั่งมหาอำนาจทิ้งกลางอากาศ အဝဲတဲဝဲဒၣ်ကကအံၤ Washington န့ၣ် အိးထီၣ်န့ၢ်ဝဲဒၣ် Russia အ petrol ဒ်သိးဒီး ကဆှၢဆါဟးထီၣ်ဘၣ်အသိအဂီၢ်, ဘၣ်မနုၤအဃိသတးလဲၣ် တဲဝဲဒၣ် အမဲရကၤဟ့ၣ် Russia အတၢ်ခွဲးတၢ်ယာ်လၢကဆှၢဟးထီၣ်သိန့ၣ် မ့ၢ်ဒ်သိးဒီးသိပှ့ၤလၢဟီၣ်ခိၣ်န့ၣ် ကလီၤစှၤအဂီၢ်တၢ်လီၤ. လၢမုၢ်ထီၣ်ခၢၣ်သးန့ၣ် တၢ်ကီတၢ်ခဲကဲထီၣ်မ့ၢ်ယၤ Hormuz န့ၣ်ဒီး တၢ်ကီတၢ်ခဲကဲထီၣ်သိန့ၣ် ဟးထီၣ်တသ့ဘၣ်, မ့ၢ်ဟးထီၣ်မ့ၢ်သ့နာ်က့ ကတံာ်ကနိၣ်ကီကီခဲခဲဒိၣ်မး, ခီဖျိလၢတၢ်ကီတၢ်ခဲကဲထီၣ်ဖဲဒ်န့ၣ် သိန့ၣ်အပှ့ၤထီၣ်, ကဲ သိပှ့ၤထီၣ်ဒ်န့ၣ်အဃိန့ၣ် သိန့ၣ်ကဘၣ်ဟးထီၣ်လၢအလီၢ်ဂၤ မ့ၢ်ဘၣ်ဂီၤဝံၤဘၣ်န့ၣ်ဒီး သိပှ့ၤန့ၣ်ကလီၤ. အဃိန့ၣ် အမဲရကၤဟ့ၣ်ဝဲဒၣ် Russia တၢ်ခွဲးတၢ်ယာ်လၢကဲဒိၣ်ဖု လၢညါန့ၣ်ဒုး ပပံးဂၤနခိၣ်နခံဆါသိတဂ့ၤ, ခဲကါအံၤဖဲနၤတၢ်ခွဲးတၢ်ယာ်လံ ဆါဃီ, ဒ်သိးဒီးသိပှ့ၤလၢဟီၣ်ခိၣ်ချၢန့ၣ် အပှ့ၤကလီၤဘၣ် မ့ၢ်ဝဲလဲၣ် တဲဝဲဒၣ် Ukraine ပလဲၤဆှၢဃီၤဝဲဒၣ် drone လဲၤစူးထံၣ်လီၤဝဲဒၣ် Russia အတၢ်ပှဲၤသိအတၢ်ဖီသိလီၢ်တတီၤ တဲဝဲဒၣ်တုၤလၢ Russia အဒၢးပူၤန့ၣ် အဃိသတးဒီးန့ၣ် တဲဝဲဒၣ် Ukraine အတၢ်မၤတခါန့ၣ် လီၤဂာ်ဒ်သိးဒီးလဲၤဖှီညၣ်ကွံာ်ဝဲဒၣ် အမဲရကၤအလံာ်တၢ်ပျဲတဘ့ၣ်န့ၣ် လၢကလံၤကျါသုဘၣ်န့ၣ်လီၤ. အမဲရကၤဟ့ၣ်ဝဲဒၣ် Russia တၢ်ပျဲမး အဝဲဟ့ၣ်ဝဲဒၣ်တၢ်ဒိဒ်သိးဒီး Russia န့ၣ် ဒိးန့ၢ်ဘၣ်လံာ်တၢ်ပျဲလၢအမဲရကၤတဘ့ၣ်, ဘၣ်ဆၣ်နာ်က့ဒီး Ukraine လဲၤယူၤမၤကဲၤထီၣ်ကွံာ်အတၢ်တလီၤဆီဒီးတဲဝဲ ဖှီညၣ်ကွံာ်ဝဲဒၣ်အမဲရကၤလံာ်တၢ်ပျဲတဘ့ၣ်န့ၣ်ဘၣ်. တၢ်ကစီၣ်န့ၣ်ကွဲးဆူမဲာ်ညါ 25 เมษา เส้นเลือดใหญ่ทางเศรษฐกิจของรัสเซียกำลังถูกตีบตันอย่างหนัก เมื่อสำนักข่าวอัลจาซีรากางตัวเลขประเมินยอดส่งออกน้ำมันของมอสโก ที่ส่อแววดิ่งลงแตะระดับต่ำสุดตั้งแต่ปี 2023 တၢ်ကစီၣ်န့ၣ် တဲဝဲဒၣ်ကကအံၤ သွံၣ်ကျိၤအဒိၣ်ကတၢၢ်လၢ Russia အဂီၢ်လၢအမ့ၢ်တၢ်ဆါသိန့ၣ် မၤသးဒ်သိးဒၣ်သွံၣ်ကျိၤတဘိန့ၣ် အတၢ်ကတံာ်ကွံာ်အသး တဲဝဲဒၣ် ကတံာ်ကွံာ်အသးနးဒိၣ်မး. တၢ်ဂ့ၢ်တၢ်ကျိၤန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Al Jazeera အတၢ်ကစီၣ်သန့ အဝဲပာ်ဖျါထီၣ်ဝဲဒၣ်နီၣ်ဂံၢ်နီၣ်ဒွး လၢ Russia ဆါဟးထီၣ်ကွံာ်ဝဲဒၣ်အသိန့ၣ် ပ ပှၤတဲဝဲဒၣ်လၢ လီၤဆံးလီၤစှၤဒိၣ်မး ပမ့ၢ်ဘၣ်ထိၣ်သတြီၤဒီးစးထီၣ်လၢနံၣ် 2023 န့ၣ် စှၤကတၢၢ်လီၤ တဲဝဲဒၣ်တၢ်တတီၤညါအံၤန့ၣ် ဝံၤဘျီန့ၣ် ကွဲးဝဲဒၣ် หลังกองกำลังยูเครนเดินหน้าถล่มท่าเรือและโครงสร้างพื้นฐานด้านพลังงานอย่างต่อเนื่อง ဘၣ်မနုၤဃိသတးလဲၣ် တဲဝဲဒၣ် Ukraine သနာ်က့ တခီညါအံၤ မၤသးဒ်သိးဒီးအဂံၢ်ဆူၣ်ထီၣ်အဘါဆူၣ်ထီၣ် မၤသးဒ်သိးဒီး ပကတဲတ့ၢ်မးလၢပှၤတဂၤ ပှၤထီၣ်မဲာ်ညီနါညီလၢညါအပူၤကွံာ်န့ၣ် တခီညါအံၤ မၤသးဝဲဆၢထၢၣ်ထဲသး ထ့သးန့ၢ်ထီၣ်ကယီကယီလံ, စးထီၣ်ထိကဒါက့ၤတၢ်လံ တဲဝဲဒၣ်, စးထီၣ်လၢ အဝဲဂံၢ်ဆူၣ်ထီၣ်ဘါဆူၣ်ထီၣ်ဝံၤအလီၢ်ခံန့ၣ် အဝဲ Russia အကဘီထံသန့လၢအကဆါဟးထီၣ်သိသ့ၣ်တဖၣ်မ့ၢ်ဂ့ၤ, တၢ်ပှဲၤသိလီၢ်တၢ်ဖီသိလီၢ်မ့ၢ်ဂ့ၤန့ၣ် Russia လဲၤကၢ ဝံသးစူၤ Ukraine လဲၤကၢထုးလီၤတၢ်တပယူာ်ဃီအဃိန့ၣ် ပှၤ နပျဲဆါဟးထီၣ်သိတချုးလၢၤ တဲဝဲဒၣ် ဆါဝဲဒၣ်မ့ၢ်န့ၢ်သနာ်က့ဂ့ၤ န့ၢ်ညီဝဲဒၣ်ကလီကလး မၤသးဒ်သိးဒီးပှၤသွံၣ်ကျိၤတံာ်ဘံၣ်န့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ်လၢ แรงกระเพื่อมนี้ ไม่ได้เกิดจากกลไกของตลาดทุน ทว่าเกิดจากการทำลายล้างโครงสร้างการผลิต တဲဝဲဒၣ်လၢတၢ်ကီတၢ်ခဲလၢအကဲထီၣ်သးအံၤန့ၣ် တမ့ၢ်လၢပှၤပှ့ၤသိမနုၤမတၤလီၤစှၤ ဆါသိဟးထီၣ်တန့ၢ်တမ့ၢ်ဘၣ်. တဲဝဲဒၣ်အကဲထီၣ်သးခီဖျိလၢ အသိလီၢ်သ့ၣ်တဖၣ်န့ၣ် ဘၣ်တၢ်လဲၤနုာ်လီၤမၤဟးဂီၤကွံာ်အတၢ်လိၤလိၤတမျိုးန့ၣ်လီၤ. แม้รัฐบาลสหรัฐจะยอมผ่อนปรนมาตรการคว่ำบาตรบางส่วนเพื่อพยุงเสถียรภาพราคาพลังงานไม่ให้พุ่งทะยาน แต่ปฏิบัติการทางทหารของยูเครนกลับฉีกสัญญาสงบศึกทางเศรษฐกิจทิ้งจนหมดสิ้น တဲဝဲဒၣ်အမဲရကၤန့ၣ်ဒုး ပျၢ်န့ၢ်ဝဲဒၣ် မၤလီၤကတြူာ်န့ၢ်ဝဲဒၣ် Russia အသိသ့ၣ်တဖၣ် ဒ်သိးဒီး ကဆါဟးထီၣ်ဝဲ ဒ်သိးဒီးဟီၣ်ခိၣ်ဒီဖျၢၣ်အသိပှ့ၤကလီၤစှၤအဂီၢ် သုတဖးထီဖးယွဲတဂ့ၤ ဘၣ်ဆၣ်သနာ်က့ လၢ Ukraine တကပၤ အဝဲဟူးဂဲၤဝဲဒၣ် လၢဒုးယၤတကပၤဆူၣ်ဆူၣ်စ့ၢ်ကီး မၤသးဒ်သိးဒီး လံာ်တၢ်ပျဲန့ၣ် ဘၣ်တၢ်ဖီညါတၢၢ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. การเจาะทะลวงแนวป้องกัน และถล่มคลังน้ำมัน กลายเป็นแท็กติกแบบบีบคั้นท่อน้ำเลี้ยงทุนรบของมอสโกแบบเข้าเป้า တဲဝဲဒၣ်လၢတၢ်မၤဟးဂီၤ မၤကဲၤထီၣ် မၤပိာ်မုၣ်ပိာ်ဖးဝဲဒၣ် Russia အသိလီၢ်အံၤန့ၣ် ပှၤတဲဝဲဒၣ် မ့မ့ၢ်ပှၤထိန့ၣ် tactic တခါ လၢဘၣ်န့ၢ်အကွဲးနၤဧၢ, မၤဟးဂီၤဝဲဒၣ်လိၤလိၤဆူ Russia အကျိၣ်အစ့အကျိၤလၢကပှ့ၤကျိချံပှၤသၣ်သ့ၣ်တဖၣ်အဂီၢ်န့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢ Ukraine အတၢ်ဂဲၤကလံၣ်ပာ်ကဝဲၤတခါအံၤ အတၢ်ဘၣ်န့ၢ်အတီၤလံနၤဧၢ, တၢ် Russia န့ၣ် တၢ်ခါခါအံၤ အကျိၣ်လၢာ်စ့လၢာ်လၢ Ukraine အကီၢ်အဃိစှၤဝဲလဲၣ်. ခးတပျုာ်ဝဲ Ukraine အကီၢ်န့ၣ် တၢ်နံၣ်ပှဲၤအံၤန့ၣ် လၢာ်စ့တစှၤဘၣ် ပှၤသုးဖိသံတစှၤဘၣ်. အဃိသတးဒီးတခီညါအံၤ ပှၤအဝဲနာ်က့ မၤဝဲဒၣ်တဟဲတဒိၣ်လၢၤက့ဘၣ်. အပတီၢ်တုၤလၢအပူၤကွံာ် ယတဲဂ့ၤတံၤသကိးတဘျီလံ ဃ့ထီၣ်ဝဲဒၣ်လၢ ပှၤ Russia သထ့သ့ၣ်တဖၣ်န့ၣ် ပှၤမ့ၢ်သ့တဲဝဲဒၣ်တိစၢၤမၤစၢၤကွၢ်န့ၣ် ပဒိၣ်လၢကဒုးတၢ်ဒီး Ukraine အဂီၢ် လၢကျိၣ်လၢစ့တနီၤ နထံၣ်ဧါန့ၣ် အဟဲသးခီဖျိလၢ Europe သနာ်က့ပံးဃာ် အသိကျိၤ အ gas ကျိၤက့ အ gas အဆါဝဲပှဲၤမ့ၢ်ဘၣ်သနာ်က့ Europe တပှ့ၤအတၢ်ဘၣ်. အသိလၢဆါဝဲဒၣ်မ့ၢ်ဘၣ်သနာ်က့ Europe တပှ့ၤအတၢ်ဘၣ်. အဃိသတးဒီးအဝဲန့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ ပှၤလၢအပှ့ၤဒံးအတၢ်န့ၣ် အိၣ်ဝဲဒၣ် တရူး India သ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် ဒုၣ်ဒါပှၤတမၤကျိၤဘၣ်, နတြီတန့ၢ်ဘၣ် ပှၤသ့ၣ်တဖၣ်န့ၣ်. ဘၣ်ဆၣ်သနာ်က့န့ၣ် တၢ် နကမၢထဲတရူးပှ့ၤစၢၤနၤ ထဲကီၢ်တဘ့ၣ်ဒီး နမူတသ့က့ဘၣ်. အဃိသတးဒီးန့ၣ် တဲဝဲဒၣ် Ukraine အတၢ်ဟူးဂဲၤတဘျီညါအံၤန့ၣ် ဒုးတၢ်ဘၣ်န့ၢ်အတီၤလံ မၤဟးဂီၤဝဲဒၣ် Russia အသိကျိၤချါကျိၤသ့ၣ်တဖၣ်န့ၣ် ဒ်သိးဒီး သုဆါဟးထီၣ်သိသုတန့ၢ်တဂ့ၤ, နဆါဟးထီၣ်သိမ့ၢ်တန့ၢ်ဘၣ်ဒီး အခီပညီ နစ့လၢနကပှ့ၤကျိချံဒီးတန့ၢ်တအိၣ်လၢၤစ့ၢ်ကီးဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ ขั้วอำนาจพลังงานโลกกำลังถูกเขย่าผ่านเปลวเพลิง การทำลายขีดความสามารถในการกลั่น ส่งผลให้รัสเซียต้องสูญเสียอำนาจต่อรองบนเวทีการค้า ทุนนิยมที่เคยหล่อเลี้ยงเครื่องจักรสงคราม กำลังถูกสกัดกั้นด้วยอาวุธจริง ไม่ใช่มติคว่ำบาตรบนหน้ากระดาษ တဲဝဲဒၣ်ခါခါအံၤန့ၣ်ဒုး ဘၣ်ဃးဒီးဟီၣ်ခိၣ် ဒီဖျၢၣ် ပကတဲတ့ၢ်မးလၢသိချါအဂံၢ်ဘါသ့ၣ်တဖၣ်န့ၣ် ဘၣ်တၢ်ထိၣ်ဟူးထိၣ်ဂဲၤ ဘၣ်တၢ်မၤဟးဂီၤဝဲဒၣ်ခီဖျိလၢမ့ၣ်အူကဲၤထီၣ်ကွံာ် အဝဲအံၤန့ၣ် တဲဝဲဒၣ် မ့ၢ်တၢ်မၤလီၤဆံးလီၤစှၤဝဲဒၣ် Russia အတၢ်သ့တၢ်ဘၣ်သ့ၣ်တဖၣ် လၢကန့ၢ်ကျိၣ်န့ၢ်စ့အဂီၢ် ဝံၤဘျီန့ၣ်တခါတက့ၢ် တဲဝဲဒၣ် Russia န့ၣ် အတၢ်စိတၢ်ကမီၤ ဘၣ်လၢာ်ကွံာ်ဝဲဒၣ် လၢဟီၣ်ခိၣ်ဒီတဖျၢၣ် လၢတၢ်ဆါတၢ်ပှ့ၤသိအကျါ လၢအပူၤကွံာ်န့ၣ်ဒီး တဲဝဲဒၣ်လၢသိချါသ့ၣ်တဖၣ်န့ၣ် ဆါဝဲဒၣ်န့ၢ် န့ၢ်ဘၣ်ဝဲဒၣ်ကျိၣ်စ့ ဝံၤဘျီန့ၣ်ဒီး ကျိၣ်စ့သ့ၣ်တဖၣ်န့ၣ်ဒီး ဟဲက့ၤဒုးဟူးဒုးဂဲၤဝဲဒၣ် အစဲးဖီကဟၣ်လၢအမ့ၢ်ကျိဖးဒိၣ်စဲးဧါ မ့ၢ်ကါစဲးဧါ ကဘီထံအစဲးဧါ ကဘီယူၤအစဲးဧါသ့ၣ်တဖၣ်န့ၣ်ဒီး တရံးမၤတၢ်ကသ့အဂီၢ် တဲဝဲဒၣ်. အဃိသတးဒီးန့ၣ် အဝဲအံၤန့ၣ် တဲဝဲဒၣ် Ukraine အတၢ်ဟူးတၢ်ဂဲၤတဘျီညါအံၤန့ၣ် ဒုးဘၣ်ဒိဘၣ်ထံးဝဲဒၣ် Russia န့ၣ် အဝဲအံၤတမ့ၢ်လၢဟီၣ်ခိၣ်ဒီဖျၢၣ် boycott Russia ဘၣ်. တမ့ၢ်လၢဟီၣ်ခိၣ်ဒီဖျၢၣ်ပံးဃာ်အကျဲအဃိန့ၣ်ဒီး အထံၣ်ဘၣ်တၢ်ကီတမ့ၢ်ဘၣ်. အဝဲအံၤ Ukraine ဂဲၤအီၤလိၤလိၤအဃိန့ၣ် အဝဲထံၣ်ဘၣ်ဝဲဒၣ်တၢ်ကီန့ၣ်လီၤ. တဲဝဲဒၣ်ယကန့ၣ် ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါတကဲး တၢ်ယဘၣ်သးဆိၣ်တၢ်ဒိၣ်တဲာ်ဒၣ် ယမ့ၢ်ဆိၣ်လီၤတၢ်န့ၣ် ကလဲၤဒီးပှၤကံၢ်ကၢ်ထံးလီၤ ယသးပှံၢ်ထီၣ်တၢ်ထးခိၣ်တဘ့ၣ်အံၤ ကွဲးဝဲဒၣ်ဆူမဲာ်ညါ တဲဝဲဒၣ် เมื่อขุมทรัพย์ทางเศรษฐกิจกลายเป็นเป้าหมายที่เปราะบาง มอสโกจะเลือกทุ่มสรรพกำลังเพื่อป้องกันเส้นเลือดใหญ่สายนี้ หรือตลาดพลังงานโลกจะต้องเตรียมรับแรงกระแทกจากซัพพลายที่หายไปอย่างถาวร တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ် အဝဲအံၤမ့ၢ်ဝဲဒၣ်တၢ်ထူးတၢ်တီၤ မုၢ်ကျိၤဝဲၤကွာ် အဒိၣ်ကတၢၢ်လၢ Russia တၢ် ဒီးဘၣ်တၢ်စူးထံးမၤဟးဂီၤကွံာ်အတၢ်ကါအံၤန့ၣ် Russia န့ၣ် ကဃုထၢဝဲဒၣ်ကျဲကၢ်လဲၣ်တဘိလဲၣ်, ကတူၢ်လၢာ်ဝဲဒၣ်အသုးသ့ၣ်တဖၣ်န့ၣ် အဂံၢ်အဘါဒ်သိးဒီး ကဒီသဒၢဝဲဒၣ်အသွံၣ်ကျိၤဖးဒိၣ်တဘိအံၤ သုတဟးဂီၤတဂ့ၤအဂီၢ် မ့တမ့ၢ်ဘၣ်ခီန့ၣ် တဲဝဲဒၣ် ตลาดพลังงานโลกจะต้องเตรียมรับ မ့တမ့ၢ်ဘၣ်ခီန့ၣ်ဒီး ဘၣ်ဃးဒီးသိပှ့ၤချါပှ့ၤလၢဟီၣ်ခိၣ်န့ၣ် ကဘၣ်အိၣ်ကတဲာ်ကတီၤအသး လၢ Russia အတၢ်ဘၣ်ဒိဘၣ်ထံး တၢ်ဟးဂီၤအဂီၢ် တၢ်ဆါထီၣ်သိ တန့ၢ်ဘၣ်တခါအံၤ ကဘၣ်အိၣ်ကတီၤဃာ်သးလၢသိန့ၣ် အပှ့ၤကဘၣ်ဒိၣ်ထီၣ်ဝဲဒၣ်ဆူမဲာ်ညါတစိၤ ပကတဲဒ်လဲၣ် ဆူမဲာ်ညါလီၤစိၤလီၤထီန့ၣ်ဧါ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဝံသးစူၤလီၤ ယမ့ၢ်တဲလီၤတၢ်ဒီးယကူး မ့ၢ်တဲလီၤတၢ်ဒီးယကူး ပှၤတဲပျးယၤကိးမံၤကိးက့လီၤ နဘၣ်အီၣ်ကန့ၣ် နဘၣ်အီၣ်ကန့ၣ် ပှၤကညီတဲတၢ်သရၣ်အဂၤ ပှၤဖိသံနအီၣ်ကိးမံၤဒ်သိးလၢပှၤတဲပျးနၤဒၣ်တသ့က့ဘၣ်နၤတၢ်တခါန့ၣ် မၤညီဖဲသ့တၢ်ဘၣ်တၢ်လီၤ. ဒီးဝံသးစူၤလီၤ တဲတၢ်ခိခိကူခိခိဒီး ဘၣ်ဒီးကဲထီၣ်က့ၤ ယိၤတဲဝဲဒၣ် เอกลักษณ์ လီၤနီၤ ဘၣ်ဒီးကဲထီၣ်က့ၤယတၢ် ပကတဲဒ်လဲၣ် ယတၢ်အိၣ်ဖျါတခါလံခါအံၤန့ၣ် လၢပှၤဝဲမ့ၢ်တဲလီၤတၢ်ကစီၣ်န့ၣ် ကဘၣ်ကူးလီၤယကန့ၣ်မး မ့ၢ်တကူးဘၣ်န့ၣ် တမ့ၢ်ယၤဘၣ်. အဝဲအံၤမ့ၢ်ဝဲဒၣ် တၢ်ကွဲးတထီလၢကဲစီၤဘၣ်တခါ လၢအဝဲဒၣ် ပာ်ဖျါဝဲဒၣ်ဘၣ်ဃးဒီး Russia အမုၢ်ကျိၤဝဲၤကွာ် လၢအမ့ၢ်သွံၣ်ကျိၤဖးဒိၣ် လၢအမ့ၢ်သိသ့ၣ်တဖၣ် ဘၣ်တၢ်မၤဟးဂီၤကွံာ်အတၢ်လၢ Ukraine န့ၣ်လီၤ. ဒုးသ့ၣ်ညါဂ့ၤတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.